လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီ တဲဝဲလၢကမျၢၢ်တူၢ်လိာ်ဂ့ၤ တတူၢ်လိာ်ဂ့ၤ ကဆဲးဆ့ၣ်နီၤအိၣ်တၢ်လီၢ်လၢအဆီလီၤသးခဲအံၤအဂ့ၢ် DKBA သုးခိၣ်ဘိၤဘံၣ်စံးဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ဂ့ၢ်တၢ်ကျိၤန့ၣ်ဒုး နီၢ်ကီၢ်ဘၣ်ဃးဒီးသုးခိၣ်ဘိၤဘံၣ်အပှၤမ့ၢ်နီၤ အတၢ်ဟူးတၢ်ဂဲၤန့ၣ် KIC ကွဲးလီၤဝဲဒၣ်လၢအပူၤကွံာ်တၢ်ကစီၣ်တခါလံ. တၢ်မ့ၢ်တၢ်ဃီန့ၣ်ဒီး တၢ်ကစီၣ်တခါန့ၣ် ယတဟံးန့ၢ်တပျးဂုာ်ဘၣ်တံၤသကိးဘၣ်, ဘၣ်ဆၣ်သနာ်က့ဒီး အဝဲကွဲးကဒီးဝဲဒၣ်တခါကဒီး, အခီပညီန့ၣ်ဒီး မၤလီၤတံၢ်က့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ယဆိကမိၣ်သးပှၤလၢအကွၢ်တၢ်ကစီၣ်သ့ၣ်တဖၣ်လၢအပူၤကွံာ်န့ၣ် ဒုးပှၤတဲလီၤကအိၣ်တနီၤလံ ဘၣ်ဃးဒီးသုးခိၣ်ဘိၤဘံၣ်အပှၤ သုဝဲသ့ၣ်တဖၣ်လဲၤဆီလီၤသးလၢကၠိမဲာ်ညါတၢ်ဂ့ၢ်န့ၣ်, ဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး တၢ်ကစီၣ်ပိာ်ထွဲအိၣ်ထီၣ်ကဒီးဝဲဒၣ် လၢသုးခိၣ်ဘိၤဘံၣ်အပှၤသ့ၣ်တဖၣ် တၢ်ကစီၣ်ပိာ်ထွဲအိၣ်ထီၣ်ဝဲဒၣ်အဃိ KIC ဟံးန့ၢ် ဟဲကွဲးလီၤဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, မုၢ်နံၤမုၢ်သီဃီန့ၣ်ဒီး ကွဲးလီၤဝဲဒၣ်ဖဲတနံၤညါအံၤ လါ September 26 သီ 2024 နံၣ်. တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ KNU ဒူသထူၣ်ကီၢ်ရ့ၣ်သုးက့တၢဟီၣ်ကဝီၤ ဖၣ်အးကီၢ်ဆၣ် နိၣ်ဖးဒိၣ်ကရူၢ် လၢ DKBA ဆီလီၤသးအိၣ်ခဲအံၤန့ၣ် ကမျၢၢ်တူၢ်လိာ်ဂ့ၤ တတူၢ်လိာ်ဂ့ၤ ကဆဲးဆ့ၣ်နီၤအိၣ်ဆီလီၤသးအဂ့ၢ်န့ၣ် ဗုဒ္ဓတၢ်ဘါတၢ်ဂုၤထီၣ်ပသီထီၣ်သုးမုၢ်ဒိၣ် DKBA အခိၣ်သုးခိၣ်ဘိၤဘံၣ် စံးလီၤဝဲဖဲလါ September 24 သီ လၢအိၣ်ဖှိၣ်ပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် ဖဲတၢ်အိၣ်ဖှိၣ်ပူၤ အဝဲဒၣ် KIC တဲဝဲဒၣ်လၢ သုးခိၣ်ဘိၤဘံၣ်အနီၢ်ကစၢ်ဒၣ်ဝဲလီၤ. တဲဖျါထီၣ်ဝဲဒၣ်ဖဲ 24 သီဖဲအပူၤကွံာ် တဲဝဲဒၣ်တၢ်လီၢ်ဝဲန့ၣ်ဒီး ပှၤအဲၣ်ဂ့ၤပှၤတအဲၣ်ဂ့ၤဒုး ပကဆီလီၤပသးလီၤ. တၢ်လီၢ်တၢ်ကျဲဃီန့ၣ် လၢသုးက့တၢအဟီၣ်ကဝီၤတကပၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, နီၢ်ကီၢ်သုးခိၣ်ဘိၤဘံၣ်ဒီးယၤန့ၣ် ပတထံၣ်လီၤဘၣ်သးနီတခီဘၣ်. ဘၣ်ဆၣ်သနာ်က့ဒီး လၢအပူၤကွံာ်မ့ၢ် 2 နံၣ်ဧါ 3 နံၣ်ဧါန့ၣ် ယတဲသကိးဘၣ်တၢ်တခီ ဖဲန့ၣ်ခါန့ၣ် အဝဲအိၣ်လၢတၢ်လီၢ်လၢအ connection တဂ့ၤဘၣ်, တဲသကိးတၢ်ဒီးကနၣ်တသ့ဘၣ် တဲညီလိၤလိၤ. အဃိသတးဒီးန့ၣ်ဒီး မၤက့ၤတဘၣ်လၢ တၢ်အဝဲအိၣ်လၢကစၢၢ်ကျါ, အိၣ်လၢကစၢၢ်ကျါဖဲန့ၣ်လီၤဂာ်ဘၣ်ယၤ အိၣ်ဖဲလဲၣ်တီၤလဲၣ် လၢမဲၢ်တဝီဆၢလးဘၣ်ယၤလၢ ကစၢၢ်ကျါတတီၤလီၤ. အခီပညီတၢ်ဆဲးကျိးဆဲးကျၢတဂ့ၤဘၣ်အဃိသတးဒီး ပတတဲသကိးဘၣ်တၢ်ဘၣ်, တဲသကိးဘၣ်တၢ်စှၤထံၣ်လီၤ. အခီပညီကနၣ်တသ့ဘၣ်မး, တဲကြီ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 န့ၣ် ကနၣ်က့ၤတသ့လၢၤ. စးထီၣ်ဖဲန့ၣ်ဒီး တၢ်ဆဲးကျိးတအိၣ်လၢၤဘၣ်, အဃိသတးဒီးန့ၣ်ဒီး တတဲသကိးဘၣ်တၢ်လၢၤဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲအပူၤကွံာ် နွံအခါ လၢဖၣ်အးကီၢ်ဆၣ် KNLA သုးရ့ၣ်တၢဟီၣ်ကဝီၤ နီၢ်ဖးဒိၣ်ကရူၢ် ဝၣ်တရဲၣ်သဝီကၠိမဲာ်ညါန့ၣ် လၢ DKBA သုးခိၣ်ဘိၤဘံၣ်တၢ်တီခိၣ်ရိၣ်မဲတဆီ DKBA ဟဲဆီလီၤသးအလီၢ်အကျဲ အဖီခိၣ်ခီဖျိပှၤကၠိဖိသ့ၣ်တဖၣ် က့ၤကၠိတဘူၣ်လၢၤဘၣ်အဃိ ဖဲလါ September 24 သီ မုၢ်ဃ့လီၤ 1 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် သုးခိၣ်ဘိၤဘံၣ်ဒီး နီၢ်ဖးဒိၣ်ကရူၢ် လီၢ်ကဝီၤကမျၢၢ် မၤဝဲတၢ်အိၣ်ဖှိၣ်တခါ ဖဲဝၣ်တရဲၣ်သရိာ်ပူၤအခါ စံးဝဲဒ်အံၤလီၤ. အဂ့ၢ်န့ၣ် လီၢ်ကဝီၤကမျၢၢ်လၢအလဲၤထီၣ်တၢ်အိၣ်ဖှိၣ်တဂၤစံးဝဲန့ၣ်လီၤ. ယဆိကမိၣ်သးလၢ ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးန့ၣ်ဒုး သုးခိၣ်ဘိၤဘံၣ်သနာ်က့ အဝဲဒၣ် ကသ့ၣ်ညါဝဲဒၣ်လီၤ. အခီပညီလီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ်ဒီး ပျံၤတၢ်ဖုးတၢ် အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤလၢပှၤသဝီဖိပျံၤတၢ်အိၣ်ထီၣ်အဃိန့ၣ် သုးခိၣ်ဘိၤဘံၣ်သနာ်က့ ယဆိကမိၣ်သးကကိးဝဲဒၣ်တၢ်အိၣ်ဖှိၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သုးခိၣ်ဘိၤဘံၣ်အနီၢ်ကစၢ်ဒၣ်ဝဲ အဝဲထံၣ်လိာ်သးဒီးပှၤသဝီဖိ ဖဲ 24 သီ မုၢ်ဃ့လီၤ 1 နၣ်ရံၣ် ပကလဲၤကနၣ်ပၠးကွၢ် ဒ်သိးဒီးပှၤသဝီဖိတဂၤ အဝဲပာ်ဖျါထီၣ်ဝဲဒၣ်အသိး တဲဝဲဒၣ် တၢ်အိၣ်ဖှိၣ်ပူၤန့ၣ် ဘိၤဘံၣ်တဲလီၤဝဲလၢကမျၢၢ်တူၢ်လိာ်ဂ့ၤ တတူၢ်လိာ်ဂ့ၤ ကဘၣ်အိၣ်ဝဲလီၤ. တဲဝဲဒ်န့ၣ် မ့ၢ်ဝံၤတဲစ့ၢ်ကီးဝဲလၢအဝဲသ့ၣ်ဘၣ်ဟဲဆီလီၤသးဖဲအံၤ အတၢ်ပညိၣ်ခီဖျိပယီၤသုးကဟဲဆ့ၣ်နီၤအိၣ်အဃိ ဘၣ်ဟဲဆ့ၣ်နီၤအိၣ်ဆိးဝဲလီၤ. တဲဝဲဒ်န့ၣ် မ့ၢ်ဝံၤ ပှၤကၠိဖိမိၢ်ပၢ်က့ၤတဲကဒါလၢ တၢ်မ့ၢ်ကဲထီၣ်တမံၤမံၤန့ၣ် မၤစၢၤကသ့ဧါ. ဘိၤဘံၣ်က့ၤတဲဝဲဒၣ်လၢမၤစၢၤသ့အဃိ ဝဲဒၣ်နာ်က့ ပမၤတဘၣ်လၢၤဘၣ်, ပမၤတဘၣ်လၢၤစ့ၢ်ဘၣ်, ဒီးအဂၤတမံၤ လီၢ်ကဝီၤပှၤဘၣ်မူဘၣ်ဒါ ပာ်ဖျါထီၣ်အီၤ, ပာ်ဖျါ လီၢ်ကဝီၤပှၤဘၣ်မူဘၣ်ဒါ ပာ်ဖျါထီၣ်အီၤလၢ သုဟဲအိၣ်ဖဲအံၤ ပှၤတၢ်ဖီလာ်မ့ၢ်တူၢ်လိာ်ဝဲဘၣ်ဆၣ် KNU သုးက့ပှၤဘၣ်မူဘၣ်ဒါတတူၢ်လိာ်ဘၣ်မ့ၢ်နီၤ. ပှၤကမျၢၢ်မ့ၢ်ဆဲးတဲန့ၣ် ဘၣ်ယိၣ်လၢကကဲထီၣ်တၢ်သူၣ်ဟ့သးဟ့အဃိ ပှၤတတဲဃုာ်လၢၤဘၣ် လၢ KNU တတူၢ်လိာ်အီၤဘၣ်န့ၣ် အသ့ၣ်ညါဝဲလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ထံၣ်လိာ်သးတဘျီအံၤနီၤ အိၣ်ဒီးတၢ်အိၣ်ဖှိၣ်န့ၣ်ဒီး ဒ်သိးဒီးတၢ်အိၣ်ဖှိၣ်ထံၣ်လိာ်သးအသိးန့ၣ် တၢ်လၢပှၤသဝီဖိသ့ၣ်တဖၣ်ဘၣ်တၢ်ထံၣ်ဘၣ်တၢ်သ့ၣ်ညါဒီး ဘၣ်သံကွၢ်လိၤလိၤန့ၣ် ခီပညီန့ၣ်ဒီး တဲဝဲဒၣ်လိၤလိၤ တၢ်မ့ၢ်ကဲထီၣ်သးတမံၤမံၤန့ၣ် မ့ၢ်နကဟုကယာ်ပှၤ မ့ၢ်နဟံးန့ၢ်ပှၤတၢ်ဘံၣ်တၢ်ဘၢကသ့က့ဧါ. အဝဲတဲဝဲဒၣ်လၢတၢ်မ့ၢ်ကဲထီၣ်သးတမံၤမံၤန့ၣ်ဒီး သုဝဲသ့ၣ်တဖၣ် လၢသုးခိၣ်ဘိဘံၣ်တကပၤဃီမ့ၢ်နီၤ confirm တဲဝဲဒၣ်လၢသးကဟံးမူဟံးဒါ ကအံးထွဲကွၢ်ထွဲဒၣ်ဝဲ တဲဝဲဒၣ်ကကန့ၣ်. ဘၣ်ဆၣ်သနာ်က့ဒီးန့ၣ်ဒီး လၢပှၤကမျၢၢ်တနီၤနီၤခီန့ၣ်ဒုးတဲဝဲဒၣ်လၢ ပှၤမ့ၢ်တူၢ်လိာ်ဘၣ်ဆၣ်သနာ်က့ဒီး မ့မ့ၢ်လၢကီၢ်သူလ့ၤတကပၤဒုးဖျါလၢတတူၢ်လိာ်ဝဲဒၣ်ဘၣ် ကကန့ၣ်န့ၣ် အခီပညီ တူၢ်လိာ်ဝဲဒၣ်တသ့ဘၣ်မ့ၢ် လၢသုးခိၣ်ဘိဘံၣ်လဲၤဆီလီၤသးဖဲဖဲန့ၣ်န့ၣ် ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်တကးဒံးဘၣ် တၢ်လီၢ်လၢ DKBA ဟဲဆီလီၤသးအံၤ လၢအတအိၣ်ဒီးတၢ်ဒုးသ့ၣ်ညါလီၢ်ကဝီၤ ပှၤဘၣ်မူဘၣ်ဒါ ဃုာ်ဒီးကမျၢၢ်တဖၣ်ဘၣ်အဃိ အတၢ်ဟဲအိၣ်ဆီလီၤသးလၢကၠိမဲာ်ညါအံၤ တကြၢးဝဲဘၣ်, ဒီးမ့မ့ၢ်တခီ မၢဖိသၣ်က့ၤထီၣ်ကဒါကၠိ ကဟံးန့ၢ်ဝဲတၢ်ဘံၣ်တၢ်ဘၢအဂ့ၢ် သုးခိၣ်ဘိဘံၣ်စံးလီၤဝဲလၢတၢ်အိၣ်ဖှိၣ်ပူၤအဂ့ၢ်န့ၣ် လီၢ်ကဝီၤကမျၢၢ်လၢအဂၤတဂၤ စ့ၢ်ကီးစံးဝဲဒ်အံၤန့ၣ်လီၤ. အဝဲန့ၣ်ဒီးပကလဲၤကနၣ်ပၠးကွၢ် လၢပှၤကမျၢၢ်လၢအဂၤတဂၤ အဝဲတဲဝဲဒၣ် တဲဝဲဒၣ်ကကအံၤ ဝဲဒၣ်ပတၢ်ထံၣ်ဒုး အဝဲသ့ၣ်ဟဲအိၣ်ဆီလီၤအသးလၢကၠိမဲာ်ညါအံၤဒုး တကြၢးဘၣ်မ့ၢ်နီၤ, ကဟဲအိၣ်အံၤ တတဲတၢ်နီတမံၤဘၣ်, မၤကဒံမၤကဒါဟဲဆီလီၤလၢမဲာ်အိၣ် ခဲအံၤလၢကၠိကရၢၢ်အမဲာ်ညါန့ၣ် အဝဲသ့ၣ်တ့ထီၣ်တၢ်သူၣ်ထီၣ်အဘၣ်ဖၢလီၤ. ခဲအံၤမၢပှၤကၠိဖိထီၣ်ကဒါက့ၤကၠိ တဲဝဲတၢ်ဘံၣ်တၢ်ဘၢန့ၣ် တမၤအဝံသးစူၤ တဲဝဲလၢတၢ်ဘံၣ်တၢ်ဘၢန့ၣ် တမၤဘၣ်ဒိဖိဒံဖိသၣ်ဘၣ်ဒ်န့ၣ် တၢ်ဘံၣ်တၢ်ဘၢဂီၤန့ၣ် သးကဟံးမူဒါ တဲဝဲဒ်န့ၣ် ဘၣ်ဆၣ် ဝဲဒၣ်နာ်က့ ပသးကိၢ် ပဘၣ်သးကိၢ်စ့ၢ် တချုးကဲထီၣ်ဒံးဘၣ်န့ၣ် ပဘၣ်တြီဆိဃာ်မ့ၢ်နီၤ, လၢန့ၣ်တကပၤ ဒီးတတူၢ်လိာ် လၢအံၤတကပၤ ဒီးတတူၢ်လိာ်ဘၣ်ဘျီ ပဝဲကဲကမျၢၢ်ဒုး တၢ်မ့ၢ်ကဲထီၣ်သးတမံၤတမံၤန့ၣ် အိၣ်ဒၣ်လၢပဘၣ်ဘံၣ်တၢ်လၢတၢ်ဘၢၣ်စၢၤလီၤ. ပတြီတန့ၢ်ဘၣ်ဘျီ ပဘၣ်အိၣ်ဒ်အံၤလီၤ. အဂ့ၢ်စံးဝဲန့ၣ်လီၤ. အဝဲန့ၣ်ပှၤကမျၢၢ်တဂၤကဒီး အဝဲဒၣ်အတၢ်ပာ်ဖျါ ခီပညီန့ၣ်ဒီး ဒ်သိးဒီးပှၤကၠိဖိသ့ၣ်တဖၣ် ကက့ၤထီၣ်ဘၣ်က့ၤကၠိထီၣ်ဘၣ်က့ၤကီၢ်အဂီၢ်န့ၣ် ကမျၢၢ်တဂၤတဲဝဲဒၣ်လၢသုးခိၣ်ဘိဘံၣ်မၢဝဲဒၣ် ပှၤသုးဖိဝံသးစူၤ ပှၤကၠိဖိသ့ၣ်တဖၣ် ကက့ၤထီၣ်ကဒါက့ၤကၠိ တၢ်မ့ၢ်ကဲထီၣ်သးတမံၤမံၤန့ၣ် ကဟံးန့ၢ်ဝဲဒၣ် တၢ်ဘံၣ်တၢ်ဘၢလၢပှၤကၠိဖိသ့ၣ်တဖၣ်အဂီၢ် တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး အဝဲတဲကဒီးဝဲဒၣ်လၢ အခီပညီန့ၣ်ဒုး ပှၤသဝီဖိတနီၤမ့ၢ်နီၤ တူၢ်လိာ်ဝဲဒၣ် တန့ၢ်ဘၣ်, တန့ၢ်ဘၣ်န့ၣ် ခီဖျိယဆိကမိၣ်သးလၢဘၣ်ယိၣ်ဝဲဒၣ်လၢတၢ်ဘၣ်ဂံာ်ဂူာ် မဒုမတၤကကဲထီၣ်ဘၣ်ဖုးအသးသ့ၣ်သ့ၣ်ဧါ ကကန့ၣ်မ့ၢ်. အဃိသတးဒီးန့ၣ်ဒီး တဲဝဲတချုးလၢ အဝဲကဖးထီဖးယွဲၢ်ဒံးဘၣ်ဒီး ခီပညီတၢ်လၢပတဘၣ်သးဘၣ်ဒီး ပပာ်ဖးထီၣ်န့ၣ် မ့ၢ်တုၤလၢတြီတန့ၢ်ဘၣ်ဘျီဒီး တဲဝဲဒၣ် အဝဲတကပၤဒီး ဟ့ၣ်အဃၣ်အဝဲတကပၤဒီး အခီပညီလၢကီၢ်သူလ့ၤတကပၤဒီး တအဲၣ်ဒိးဝဲဒၣ်ဘၣ်လၢအဝဲတကပၤနာ်က့ဒီး ကဆီလီၤသး. အဃိဒီးပှၤသဝီဖိတဲဝဲ ပအိၣ်လၢတၢ်ခၢၣ်သးလၢတၢ်ပကွၢ်ကၢ်ဘၣ်ဒီး တဲဝဲဒၣ် ပဘံၣ်တၢ်လီၤ. အဝဲန့ၣ်ဒီး တဲဖျါထီၣ်ဝဲဒၣ် ကကန့ၣ် ပအိၣ်လၢတၢ်ခၢၣ်သးဒီးပမၤတဘၣ်ဘၣ်. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်အိၣ်ဖှိၣ်ဘျီဝဲအံၤအပူၤ DKBA သုးခိၣ်ဘိဘံၣ်ကတိၤရှဲပၠးလီၤဘၣ်ဃး အတၢ်ဟဲဆီလီၤအသးအဂ့ၢ်အကျိၤ, ကမျၢၢ်ပာ်ဖျါထီၣ်အတၢ်ဘၣ်သး တၢ်အိၣ်သးအဂ့ၢ်အကျိၤ, ဒီးဒ်န့ၣ်အသိး တၢ်အိၣ်ဖှိၣ်ဘျီဝဲအံၤလၢ DKBA တကပၤ ဟဲဒီးသိလ့ၣ်သၢခိၣ်, မ့မ့ၢ်လၢလီၢ်ကဝီၤကမျၢၢ်တကပၤန့ၣ် ခီဖျိပှၤတနီၤပျံၤတၢ်အဃိ ပှၤကမျၢၢ်လဲၤထီၣ်တၢ်အိၣ်ဖှိၣ်ကအိၣ်ထဲအဂၤ 30 ဘျဲၣ်လီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကိးဝဲဒၣ်တၢ်အိၣ်ဖှိၣ် မ့မ့ၢ်ကါဒုးဆိကမိၣ်ကကိးတၢ်အိၣ်ဖှိၣ်ဒီသဝီလီၤ. ဒီသဝီဘၣ်ဆၣ်ဒီးပှၤသဝီဖိဒီးကလဲၤဝဲဒၣ် တဲဝဲဒၣ်အဂၤ 30 ဘျဲၣ်, မ့မ့ၢ်လၢသုးခိၣ်ဘိဘံၣ်ဒီးအပှၤဃီန့ၣ် လဲၤဝဲဒၣ်ကါသၢခိၣ်နီၤ. တၢ်ကစီၣ်ကွဲးကဒီးဝဲ ဘၣ်ဃး DKBA ဘိဘံၣ် ကီၢ်အိၣ်ဖှိၣ်လီၢ်ကဝီၤကမျၢၢ် ဒီးစံးဝဲလၢကဆဲးအိၣ်ဆီလီၤအသးလၢဝၣ်တရဲၣ်ကၠိမဲာ်ညါတၢ်ဂ့ၢ်အံၤန့ၣ် ဒူသဝီကီၢ်ရ့ၣ်နဲၣ်ရွဲၣ် ပှၤကတိၤတၢ်ပၢပဒိၣ်စီၤအ့နၢၤ စံးဝဲလၢ ကမျၢၢ်န့ၣ် လဲၤထံၣ်ဒီးပာ်ဖျါဝဲဒၣ်န့ၣ် ပှၤတတူၢ်လိာ်အီၤဘၣ်, ပှၤက့ၤတဲကဒါအီၤလၢတၢ်လီၢ် လၢပှၤတအဲၣ်ဒိးအိၣ်ဘၣ်အလီၢ်န့ၣ် ခိးခိးဝံသးစူၤ အိၣ်ဘၣ် ခီနီၤ မူကီၢ်န့ၣ် ပှၤက့ၤတဲကဒါအီၤလၢတၢ်လီၢ် လၢပှၤတအဲၣ်ဒိးအိၣ်ဘၣ်အလီၢ်န့ၣ် သးန့ၣ် သးအဲၣ်ဒိးအိၣ်ဆိးတဲဝဲဒ်န့ၣ်, မ့ၢ်ဝံၤပှၤကမျၢၢ်တဲဝဲ တဲအဝဲသ့ၣ်လၢတၢ်သဘံၣ်သဘုၣ်မ့ၢ်ဟဲအိၣ်ထီၣ်န့ၣ်မး DKBA က့ၤတဲကဒါဝဲလၢပှၤမ့ၢ်ခးပှၤဒုး ပက့ၤခးကဒါက့ၤန့ၣ် တဲဝဲဒ်န့ၣ်အဃိ DKBA မ့ၢ်တအဲၣ်ဒိးဟီၣ်ကဝီၤတၢ်မုာ် မ့ၢ်တအဲၣ်ဒိးဟီၣ်ကဝီၤတၢ်မုာ်တၢ်ခုၣ်ဘၣ်ဒုး ကအိၣ်ဆိးဝဲန့ၣ်, မ့ၢ်အဲၣ်ဒိးတၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤဒုး ဒ်ကမျၢၢ်ပာ်ဖျါထီၣ်ဝဲအသိး တၢ်ဘၣ်ယိၣ်တၢ်ပျံၤတၢ်ဖုးအဖီခိၣ် ဒုးကြၢးလၢတူၢ်လိာ်ဝဲလီၤမး. အအံၤတူၢ်လိာ် အအံၤတတူၢ်လိာ်ဝဲဘၣ် တဲဝဲဒ်န့ၣ်ဘျီ, မ့ၢ်ဒၣ်အဝဲသ့ၣ်အဲၣ်ဒိးဝဲဒၣ်တၢ်စုဆူၣ်ခီၣ်တကးအကျဲလီၤအသၢ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲတနံၤအံၤန့ၣ်လီၤ. ဝံသးစူၤ ယဖးတၢ်ခါမၤသး တဘျ့တဆှီဒိၣ်ဒိၣ်ဘၣ်, မ့ၢ်သုကနၢ်ပၢၢ်ဧါ တနၢ်ပၢၢ်ဘၣ်တဲတဘၣ်ဘၣ်, ဘၣ်ဆၣ်နာ်က့ၤဒီးန့ၣ်ဒီး အခီပညီပဒိၣ်အတၢ်ကတိၤန့ၣ် တဲဝဲဒၣ်လၢလီၢ်ကဝီၤဖိသ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး လၢတၢ်ပျံၤတၢ်ဖုးအဃိ အခီပညီန့ၣ်ဒီး တဲဝဲဒၣ်လၢတၢ်တဆၢမုၢ်လၢ်ဘၣ်မး လၢတၢ်ဘံဘူစၢၤသၢသ့ၣ်တဖၣ်န့ၣ် ကကဲထီၣ်ဘၣ်အဃိန့ၣ်ဒီး တဲဝဲဒၣ်လၢ မ့ၢ်မၤဒ်သိးဒီးကမျၢၢ်တၢ်ဘၣ်သးလၢ အခီပညီကမျၢၢ်ပျံၤတၢ်, နမ့ၢ်အဲၣ်ဒိးတၢ်မုာ်တၢ်ခုၣ်န့ၣ်ဒီး ဒ်ကမျၢၢ်ပျံၤတၢ်အသိး တဲဝဲဒၣ်နဘၣ်ဟးထီၣ်ကွံာ်လီၤ. အအံၤနတဟးထီၣ်ဘၣ်အဃိန့ၣ်ဒုး အခီပညီန့ၣ် ပကတဲတ့ၢ်မးလၢတဲဝဲဒၣ် တၢ်ဝဲဒုးမ့ၢ်တၢ်လၢကီၢ်, အခီပညီန့ၣ် ကမ့ၢ်လၢတအဲၣ်ဒိးတၢ်မုာ်တၢ်ခုၣ်ဘၣ်လီၤ. အဲၣ်ဒိးတဲဝဲဒၣ်ကကန့ၣ် အခီပညီ မ့ၢ်အဲၣ်ဒိးတၢ်မုာ်တၢ်ခုၣ်ဒီးကမျၢၢ်ပျံၤတၢ်န့ၣ် သုဝဲသ့ၣ်တဖၣ်တဘၣ်အိၣ်ဘၣ်မး. အအံၤန့ၣ် တဲဝဲဒၣ်လၢကအိၣ်ဝဲဒၣ်ဖဲန့ၣ်အဃိ မ့ၢ်တၢ်လၢကဲထီၣ်ဝဲဒၣ် တၢ်ပျံၤတၢ်ဖုးလၢပှၤကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲ တၢ်မၤတၢ်အိၣ်ဖှိၣ်ဝံၤအလီၢ်ခံတနံၤအံၤ လါစဲးပထ့ဘၢၣ် 26 သီအံၤ တၢ်က့ၤအိးထီၣ်ကဒါကၠိလံ ဘၣ်ဆၣ်ခီဖျိပှၤကၠိဖိမိၢ်ပၢ် ဒီးကၠိဖိတနီၤန့ၣ် ဘၣ်ယိၣ်တၢ်အိၣ်ဒံးအဃိ ပှၤကၠိဖိလဲၤထီၣ်ကၠိတဘူးဒံးဘၣ်အိၣ်စ့ၢ်ကီးဝဲ အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီး ကၠိဒုးအိးထီၣ်ကဒါက့ၤလံတဲဝဲ, ဘၣ်ဆၣ်တနီၤလဲၤထီၣ်ကၠိတဘူးဒံးဘၣ်. ကွဲးကဒီးဆူမဲာ်ညါ ဒ်န့ၣ်အသိး DKBA ဟဲဆီလီၤအသး လၢကၠိမဲာ်ညါဝံၤအလီၢ်ခံ တကီၢ်ခါခဲအံၤ လၢမုၢ်နၤခီအဆၢကတီၢ်န့ၣ် DKBA သုးဟးဆှၣ်တၢ် ဒီးသုးကူသုးကၤလၢဒူသဝီအိၣ်ဆိး ထီၣ်အိၣ်ပူၤ ဒူသဝီပူၤအိၣ်ထီၣ်အဖီခိၣ် တၢ်သ့ၣ်တဖၣ်အံၤ ကဲထီၣ်တၢ်ပျံၤတၢ်ဖုး လၢလီၢ်ကဝီၤကမျၢၢ်အဂီၢ်န့ၣ် ကမျၢၢ်လၢအိၣ်ဘူးဖဲန့ၣ်တဖၣ်စံးဝဲန့ၣ်လီၤ. တဲဝဲဒၣ်လၢမုၢ်နၤခီသုးဝဲသ့ၣ်တဖၣ် ဟးဆှၣ်တၢ် အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်ပျံၤတၢ် မ့ၢ်ဟဲသးခီဖျိလၢပှၤသဝီဖိတထံၣ်ဘၣ်သ့ဘၣ်သုးဝဲသ့ၣ်တဖၣ်ဒံးဘၣ်အဃိဧါ. ဒီးဆိကမိၣ်သးလၢမ့ၢ်ဆီလီၤသးဖဲန့ၣ် လၢတၢ်ဒီသဒၢကမျၢၢ်န့ၣ်ဒုး ယဆိကမိၣ်သး မ့ၢ်တမၤကီမၤခဲ မ့ၢ်တမၤပျံၤမၤဖုးပှၤဒူပှၤသဝီဖိဘၣ်ဒုး ယဆိကမိၣ်သး တတဲာ်တတီၤပှၤသဝီဖိတူၢ်လိာ်ဝဲကန့ၢ်ဧါ သုယဆိကမိၣ်ကန့ၣ်မးနီၤ. တၢ်မ့ၢ်တၢ်ကဘၣ်အိၣ်လၢတၢ်အဲၣ်တၢ်ကွံမးနီၤ လၢတၢ်နူၤပၢၢ်နၢ်ပၢၢ်လိာ်သးခံခီခံပၤ ဒီးမ့ၢ်အိၣ်ဝဲဒၣ်လၢတယါဝ့ၤဒုး ယဆိကမိၣ်သးတၢ်လၢပှၤဒူဖိပှၤသဝီဖိနာ်က့ တမ့ၢ်လၢတၢ်ကီတၢ်ခဲကအိၣ်ဘၣ်. ဘၣ်ဆၣ်သနာ်က့ မ့ၢ်အိၣ်လၢတၢ်မၤပျံၤမၤဖုးဒုး တၢ်တခါန့ၣ် ဘၣ်ပှၤသဝီဖိတမုာ်ဘၣ်စ့ၢ်ကီး. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဝၣ်တရဲၣ်သဝီကၠိဖိမဲာ်ညါ လၢ DKBA ဟဲဆီလီၤသးခဲအံၤန့ၣ် ဘၣ်တီ ဘၣ်တၢ်တီခိၣ်ရိၣ်မဲအီၤလၢဝၣ်တရဲၣ်သဝီဖိ စီၤဆံၣ်သး လၢအမ့ၢ်တ့ၢ်ဝဲသုးကီၣ်ကးအဂၢၤကီၢ်သုး ပြည်သူ့စစ် တဂၤ ဒီးဖဲအပူၤကွံာ် လါအီကူးအခါန့ၣ် ဟးထီၣ်ကွံာ်လၢ ပြည်သူ့စစ် ပူၤဝံၤ က့ၤပာ်ဖှိၣ်မၤသကိးတၢ်ဒီး DKBA အဂ့ၢ်န့ၣ် KNU ပှၤဘၣ်မူဘၣ်ဒါစံးဝဲန့ၣ်လီၤ. အခီပညီ DKBA အပှၤလၢလဲၤဆီလီၤသးဖဲကၠိမဲာ်ညါတဂၤအံၤန့ၣ်ဒီး လၢညါန့ၣ် အကဲလၢ ပြည်သူ့စစ် တဲဝဲဒၣ် သုးကီၣ်ကးအပှၤ ဘၣ်ဆၣ်နာ်က့ဒီး ခါခါအံၤန့ၣ်ဒုး တဲဝဲအသုဝဲသ့ၣ်တဖၣ် ဖဲလါ August န့ၣ် အသုဝဲဟးထီၣ်ကွံာ်ဝဲ ဒီးတၢ်သီသံၣ်ဘှဲလီၤ မ့ၢ်ဖဲမဟါတလါလီၤန့ၣ်နီၤ က့ၤမၤသကိးကဒါဒီး အဝဲဒၣ်သုးခိၣ်ဘိဘံၣ်အပှၤ အဃိသတးဒီးက့ၤဆီလီၤဝဲဒၣ်အလီၢ်ကျဲ ဖဲ KNU သုးက့တၢဟီၣ်ကဝီၤဖဲ ဝၣ်တရ့ၣ်ကၠိမဲာ်ညါန့ၣ်လီၤ. မၤတဘၣ်လၢၤဘၣ်တၢ်တခါအံၤ ကွဲးကဒီးဝဲဒၣ်လၢအကတၢၢ်ဘၣ်ဃး DKBA အတၢ်လဲၤဆီလီၤသးလၢဝၣ်တရ့ၣ်ကၠိမဲာ်ညါအဂ့ၢ်အကျိၤအံၤ ဒ်သိးကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ် ပ KIC ကညီတၢ်ကစီၣ်ဂုာ်ကျဲးစၢးဆဲးကျိး DKBA သုးခိၣ်ဘိဘံၣ် ဃုာ်ဒီးပှၤဘၣ်မူဘၣ်ဒါဘၣ်ထွဲတဖၣ် ဘၣ်ဆၣ်တုၤခဲအံၤ ဆဲးကျိးတန့ၢ်ဒံးဘၣ်န့ၣ်လီၤ. အဝဲန့ၣ်ဒီးအခီပညီအဲၣ်ဒိးသံကွၢ်ဝဲဒၣ်သုးခိၣ်ဘိဘံၣ်လၢအနီၢ်ကစၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ် ဘၣ်မနုၤအဃိသတးလဲၣ် ဖဲတၢ်ကစီၣ်လၢယတဲတဲတဲမုၢ်ဂီၤန့ၣ် မ့ၢ်ဒၣ်ပှၤသဝီဖိပာ်ဖျါဝဲဒၣ် လၢသုးခိၣ်ဘိဘံၣ်တဲဝဲဒၣ် ကန့ၣ်ကန့ၣ်ကန့ၣ်တၢ်လီၤ. အခီပညီန့ၣ်ဒီး တမ့ၢ်လၢ အဝဲဒၣ်တဲဘၣ်တၢ်ဒီးသုးခိၣ်ဘိဘံၣ်အနီၢ်ကစၢ်ဘၣ်. အခီပညီပှၤမၤတၢ်ကစီၣ်မ့ၢ်နီၤ တတဲဘၣ်တၢ်ဒီးသုးခိၣ်ဘိဘံၣ်နီၢ်ကစၢ်ဘၣ်. တၢ်ပာ်ဖျါသ့ၣ်တဖၣ်န့ၣ် မ့ၢ်ဒၣ်ပှၤသဝီဖိလၢလဲၤအိၣ်ဖှိၣ်ဘၣ်တၢ်တနံၤန့ၣ် သုးခိၣ်ဘိဘံၣ်ဟဲအိၣ်ဖှိၣ်က့ၤ အဃိသတးဒီးလၢအနၢ်ဟူဘၣ်ဝဲဒၣ်ဒီးထံၣ်ဘၣ်ဝဲဒၣ်သုးခိၣ်ဘိဘံၣ်ကတိၤတၢ်သ့ၣ်တဖၣ်န့ၣ် အသုဝဲဟဲကတိၤပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. အနီၢ်ကီၢ်န့ၣ်ဒုး ဆဲးကျိးဝဲဒၣ်မ့ၢ်န့ၢ်ဒီး ယဆိကမိၣ်သးလၢ ပကနၢ်ဟူဘၣ်တၢ်လီၤတံၢ်လီၤဆဲးအဂ့ၤဒိၣ်တစဲးဖိ လၢသုးခိၣ်ဘိဘံၣ်တကပၤ အတၢ်ပာ်သးနီၢ်နီၢ်မ့ၢ်မၤသးဒ်လဲၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢ KIC ဆဲးကျိးဝဲဒၣ်မ့ၢ်န့ၢ်န့ၣ်ဒီး အဝဲကဘိးဘၣ်ဒုးသ့ၣ်ညါပဝဲဒၣ်သ့ၣ်တဖၣ်ဆူမဲာ်ညါတဘျီကဒီး ယဆိကမိၣ်ကန့ၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢသုးခိၣ်ဘိဘံၣ်အပှၤသ့ၣ်တဖၣ်ဆီလီၤဝဲဒၣ်အသးဖဲဝၣ်တရ့ၣ် အသဝီကၠိမဲာ်ညါအဂ့ၢ်အကျိၤန့ၣ်လီၤ. ဟံးန့ၢ်ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.